ခ့ယုၢ်မ့ၢ်ပကိးဂၤဒဲးနီၤ, အစိလၢစးကိးဂၤဒဲးစးနီၤ, လၢနံၤယိယၤ စိဒၣ်ဝိ မၤသးလီၤပျါလီၤဝဲဒၣ် ခမျၢၢ်ကိးဂၤဒဲးစးနီၤ, မၤသးလီၤပျါလၢခမျၢၢ်ကိးဂၤဒဲးစးလီၤနီၤ, ကဲ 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 ကဲနီၤ, အဝဲအီၤလီၤပီၤ အီလီၤပီၤ အီလီၤပီၤကဘီနီၤန့ၣ်, ကဘီနီၤန့ၣ် ယမၤလီၤပျါလီၤဝဲခမျၢၢ်လၢကဲနီၤ, အိၣ်ခိးနီၤ အိၣ်ခိးနီၤ, အိၣ်ခိးလၢဖျါန့ၣ်, ဆၢယိနီတကးန့ၣ် မၤလီၤပျါလၢတကးလၢကဲန့ၣ် ခမျၢၢ်ကိးဂၤဒဲးစးနီၤ, အယိ ယိ အဝဲယိ အဝဲတကးအံၤနီၤ, ဆၢနီတကးလီၤနီၤတဂီၤန့ၣ်, မနၤဒုတစဲးလဲၣ်န့ၣ်ဒီး ပတဲပၠးကိးတွ့ၢ်နီၤ, ပတဲပၠးလီၤတံၢ်လီၤဆဲး, ဝဲဒၣ်လၢကမျၢၢ်သ့ၣ်နၤမဲာ်ညါ, OK, အဲၣ်ဒိးနဲၣ်လီၤပၠးကမျၢၢ်တစဲးအီၤနီၤ, အဲၣ်ဒိးနဲၣ်လီၤပၠးကမျၢၢ်တစဲးန့ၣ် ယလဲၤလဲၣ်နီၤ, တထံၣ်ဒီးနီၤ, ခဲကီးမ့ၢ်ဝဲဒၣ်ယၤ စီၤဒၤဘိ အဝဲ မွေးနေ့ အဃိန့ၣ် လၢလၢအံၤ ရေခဲပုံ နီၤ, ယၤအံၤ ရေခဲပုံ လၢလၢအံၤ အဝဲဒၣ် ပကအီၣ်ဝဲဒၣ်ခီနီအခွဲးနီၤ, မ့မ့ၢ်လၢခီနီထံန့ၣ် ပမၢလီၤဝံၤလံနီၤ, ပမၢပငါပပျးဝဲဒၣ်ဝံၤလံနီၤ, လၢလၢအံၤအိၣ်ဒံးနီၤ, လၢလၢအံၤ အအံၤအမ့ၢ်ဝဲဒၣ်အံၤ ကညီဘၣ်တၢ်စၢၤသုးမုၢ်ဒိၣ်နီၤ, ခိၣ်ဘီနီၤ, လၢ DKBA နီၤ, လၢ ယတဲဒၣ်န့ၣ်တမ့ၢ် ယတတဲဆါအီၤနီတဂၤဘၣ်, လၢလၢပှၤထောက်ခံဝဲဒၣ် DKBA သ့ၣ်မနုၤလီၤနီၤ, အလၢလၢအံၤန့ၣ်မ့ၢ်ဝဲဒၣ် လၢလၢအံၤန့ၣ်မ့ၢ်ဝဲဒၣ် နထံၣ်တၢ်လီၤဝဲနီၤ, အံၤလၢလၢအံၤ အံၤကညီဘၣ်တၢ်စၢၤသုးမုၢ်ဒိၣ် DKBA အတစဲးနီၤ, အတစဲး ဝဲ နစဲးလံပစံနီၤ, အအံၤတၢ်တကၠိ ဝဲန့ၣ် ဆ့ကၤတဲယိန့ၣ်မ့ၢ်ဝဲဒၣ်လၢ ဖုကၠီၤသဲးဖု Tiger ဖုကၠီၤသဲးနီၤ, အအိၣ်ဒီဒူၣ်ရ့လံနီၤ, နဲၣ်ပၠးနသုအိၣ်ဒီဘိၣ်ရ့လံ, နဲၣ်ပၠးကိးတွ့ၢ်လီၤနီၤ, ပတတဲလံတလီၤ ပတဲပၠးဝဲဒၣ်လီၤတံၢ်လီၤဆဲးလီၤ, အဃိန့ၣ်ခဲအံၤကီးန့ၣ် နသုမ့ၢ်ဘၣ်သးလဲၤဝဲဒၣ် ဝဲဒၣ် တၢ်အိၣ်ဖှိၣ်န့ၣ် လၢအိၣ်ဒီဒူၣ်ရ့နီၤ, လၢလၢအဝဲဒၣ်ခိၣ်ဘီအိၣ်ရၣ်ရ့နီၤ, နသုမ့ၢ်ဘၣ်သးလဲၤဝဲဒၣ်လၢတၢ်အိၣ်ဖှိၣ်န့ၣ် နသုလဲၤန့ၢ်ဝဲဒၣ်ကိးဂၤဒဲးစ့ၢ်ကီးလီၤ. ယၤစီၤဒၤဘိ မုၢ်တနၤညါအံၤ ယဖံးအီၣ်ဝဲဒၣ် ယတမှံသကိး ယ DKBA စၢဖှိၣ်ကရိ ကညီ သွံၣ်သီဘိ ကိးဂၤဒဲးန့ၣ်မ့ၢ်ဝဲဒၣ် ယၤစီၤဒၤဘိဖံးအီၣ်နသုကိးဂၤဒဲးလီၤစ့ၢ်ကီးလီၤ. အဃိန့ၣ် ခဲခါအံၤန့ၣ် ယ ထၢၣ်ထီၣ်ဝဲဒၣ်လၢ ကညီဘၣ်တၢ်စၢၤသုးမုၢ်ဒိၣ် DKBA နသုစံၣ်တဲၤလီၤ. အဃိန့ၣ်ခဲအံၤ ယတစဲးအိၣ်ဝဲဒၣ်လဲၣ် လဲၤဝဲဒၣ်သးသနၢ်လၢ လၢအီၤ 24 ပစံ ကိးဂၤဒဲးစ့ၢ်ကီးလီၤ. အဃိန့ၣ်နီၤ အဝဲဒၣ်ကိးဂၤဒဲး နသု မ့ၢ်ဘၣ်သးလဲၤယကီးန့ၣ် ယၤစီၤဒၤဘိ ယကစၢ်ကိးဒဲး မုၢ်တနၤညါအံၤ ယတဲလီၤဝဲဒၣ် ယတဲလီၤဝဲဒၣ်မ့ၢ်ဝဲဒၣ်လၢ တမ့ၢ်လၢယကစၢ်တဂၤအဂီၢ်ဘၣ်, ယတဲလီၤဝဲဒၣ်န့ၣ် မ့ၢ်ဝဲဒၣ်လၢ အါဒံအါဂၤအဂီၢ် လၢပှၤအဲၣ်ဒိးဝဲဒၣ် DKBA ကညီ ပတၢ်စၢၤသုးမုၢ်ဒိၣ်ကိးဒံကိးဂၤဒဲးလီၤ. ခဲအံၤန့ၣ်ဒုး 11 နၣ်ရံၣ် လၢမံးနံး 40 ဘူးလီၤလံ. အဃိန့ၣ်နီၤ ပတမံဘၣ်တခါအံၤနီၤ ပတဲပၠးလီၤဆိဝဲဒၣ် ပကညီဖိ လၢခဲအံၤကလဲၤဝဲဒၣ်ယၤစီၤဒၤဘိမွေးနေ့ ကိးဒံကိးဂၤဒဲးန့ၣ် မ့ၢ်ဝဲဒၣ်ယၤစီၤဒၤဘိ တဲကျၢၤလီၤဝဲဒၣ် ပှၤကလုာ်ကမျၢၢ်ကိးဂၤဒဲးစ့ၢ်ကီးလီၤ. အဃိန့ၣ်နီၤ မုၢ်တနၤညါအံၤဒုး လဲၤသးကတဲဝဲဒၣ် အါဒံအါမံၤဒုးတမ့ၢ်ဘၣ်, လဲၤသး မ့ၢ်လိၣ်ဝဲခိၣ်ဖၢၣ်နီၤ, ခိၣ်ဖၢၣ်နီၤ, မ့ၢ်လိၣ်ဝဲဒၣ်ဆ့ကၤနီၤ, ဆ့ကၤ, မ့ၢ်လိၣ်ဝဲဆ့ကၤနီၤ, မ့ၢ်လိၣ်ဝဲဆ့ကၤဘၣ်ဆၣ်နာ်က့နီၤ, လဲၤမ့ၢ်ဂီၤနီၤ မ့ၢ်ဝဲဒၣ်ယၤစီၤဒၤဘိ အဝဲဒၣ် ဖံး တဲကျၢၤဘၣ်နသုကိးဒံကိးဂၤဒဲး လၢဆ့ကၤဒုးအိၣ်ရၣ်နီၤ, မ့မ့ၢ်လၢခိၣ်ဖၢၣ်ဒုး အိၣ်ဝဲဒၣ်အဘ့ၣ် 20 ဘျဲၣ်စ့ၢ်ကီးလီၤ. အဃိန့ၣ်နီၤ ယတဲလီၤပၠးဝဲဒၣ်နသုအံၤန့ၣ် မ့ၢ်ဝဲဒၣ်လၢ ယတဲကျၢၤဆိနသု ယတဲကျၢၤဝဲဒၣ်လၢပှၤအဲၣ်ဝဲဒၣ် DKBA ပှၤထောက်ခံဒၣ် DKBA လီၤ. နီၤလၢအဖုၣ်အဃၢၤဒုး ယတတဲပာ်သဲးနီတမံၤဘၣ်. ယတတဲဆါ ယတတဲနီတမံၤဘၣ် တၢ်ဘူၣ်တၢ်ဘါသ့ၣ်နီၤ ယတဲနီတမံၤဘၣ်. အဃိန့ၣ်နီၤ ကိးဂၤဒဲး မ့ၢ်လိၣ်အခိၣ်ဖၢဘီသ့ၣ်မ့ၢ်ဂ့ၤ, မ့ၢ်လိၣ်အဆံးကၤသ့ၣ်မ့ၢ်ဂ့ၤ, မ့ၢ်ဘဲးတစ့ဒ်ခါနဘၣ်ကွၢ်ဒီး ပသရၣ်သမါလၢပသုးခိၣ်သွံၣ်ဘိသ့ၣ်မနၤ အတူၢ်လိာ်ဝဲသ့ဧါတသ့ဧါသ့ၣ်မနၤနီၤ, အဝဲဒၣ်ဘဲးတစ့နီၤ ထံၣ်တၢလီၤအံၤ ပတနဲၣ်ပၠးလက်တွေ့လီၤ, ပတနဲၣ်ပၠးဝဲဒၣ်လၢ ပတတဲဝဲဒၣ်လၢတၢ်လံၣ်တၢ်လီတဖၣ်ဘၣ်နီၤ. အဃိန့ၣ် ခဲအံၤကီးန့ၣ် မ့ၢ်လိၣ်ဘၣ်ဒီး တမံၤတမံၤစ့ၢ်ကီး, တမံၤတမံၤစ့ၢ်ကီးနီၤ, နသုသ့ၣ်ဟဲလၢနသုကစၢ်ကိးဒၣ်, နသုဟဲနသုကစၢ်ကိးဒၣ်, ပမ့ၢ်လဲၤကၠိနသု ပမ့ၢ်လဲၤကၠိနသု ပမ့ၢ်လဲၤဆှၢနသုလၢဘၣ်စနံၤသ့ၣ်မနၤဒီး တသ့ဘၣ်စ့ၢ်ကီးန့ၣ်နီၤ, မ့ၢ်ဝဲဒၣ်ယစီၤဒၤဘိ ပျဲသ့ၣ်ညါနဲၣ်ပၠးလီၤဝဲဒၣ်ယပှၤကလုာ်နီၤ, မုၢ်တနၤအံၤစ့ၢ်ကီးလီၤ. အစိလၢ်စ့ၢ်ကီးဝဲဒၣ်စးန့ၣ် ယစီၤဒၤဘိမုၢ်လၢနၤယိ ယမၤလီၤလီၤဝဲဒၣ်နီၤ မွဲၤဝဲဒၣ်ဘၣ်ဆၣ်ဒံးနီၤ, ကဲကိးမွဲၤယစီၤဒၤဘိ မၤမၤဝဲဒၣ်မွေးနေ့ မၤမၤဝဲဒၣ် happy birthday ကဘီနီၤ, ကိးဝဲဒၣ်စးန့ၣ် အ့ၣ်လိၣ်ဝဲခိၣ်ဖၢ အ့ၣ်လိၣ်ဝဲဆဲး သဲးအဂီၤနီၤန့ၣ် ယစီၤဒၤဘိမပျဲလီၤဝဲဒၣ်လက်တွေ့ မုၢ်လၢနၤယိစံးလီၤစးနီၤ, ကဲမပျဲလီၤလက်တွေ့ ပသံသိးလဲၣ်နီၤ, ယိယခိၣ်ဖၢဘၣ်နီၤ, လၢယခိၣ်ဖၢဘၣ်နီၤ မွဲဝဲဒၣ်ယိ လၢယကညီဖိတၢ်စၢၤသုးမုၢ်ဒိၣ်နီၤ ယိလၢယခိၣ်ဖၢဘၣ်, လၢယနါဒါတၢ်လီၤန့ၣ် အဝဲယိနီၤ ဟးပျဲလီၤနသုလက်တွေ့လီၤန့ၣ် ဟးအီလီၤနသုအီယိ, အလၢယိနီၤ ယိလၢယိတကးနီၤ လၢယိဆဲးသ့ၣ်ပၢ်စံ ယိလၢအဖီခိၣ်နီၤတကးနီၤ, လၢယိတကး လၢယိတကးနီၤ လၢယိအဝဲဒၣ်မွဲသးသနၣ်လၢ လၢယိမွဲဝဲဒၣ်ယိ နစဲးလၢပျ့စံ နီၤ မွဲဒၣ် DKBA တကး ကိးမ့ၢ်ဒံးစံးလီၤစးနီၤ, လၢကးဒၣ်ဘၣ်လၢယိနီၤ အီလီၤဝဲဒၣ်လပီၢ်န့ၣ် လၢအထၢယဲနီၤ ဟးပျဲဝဲဒၣ်နမူနၤလၢယိလီၤနီၤ, ကဘီနီၤ ကိးဒံကိးဂၤဒဲးနီၤ, အ့ၣ်လိၣ်ဝဲဆဲးသ့ၣ် အ့ၣ်လိၣ်ဝဲခိၣ်ဖၢသ့ၣ်နီၤ, ကဲကိး ဂဲၤဝဲဒၣ်အ့ၣ်ဂီၤ, ဂဲၤအ့ၣ်ဂီၤနီၤဒီး မန့ၢ်ဝဲဒၣ်ဆိ, ဂဲၤအ့ၣ်လီၤဂီၤနီၤဒီး ဒ်အီ လဘါစံးဘၣ်, ကဘီနီၤ ကိးဒံကိးဂၤဒဲးနီၤ, အ့ၣ်လိၣ်ဝဲခိၣ်ဖၢ အ့ၣ်လိၣ်ဝဲတကး အ့ၣ်လိၣ်ဝဲဆဲးနီၤ, ကိးဂၤဒဲးစးနီၤ ယစီၤဒၤဘိ အမၤလီၤဝဲဆိနသုမုၢ်လၢနံၤယိ, ကဲကိးနီၤ ကဲကိးနီၤယိ ဒါတၢ်လီၤနီၤ ယိခိၣ်နူာ်သဲးဒါယၤဒီး လၢယိထွံၣ်သဲးနီၤ လၢယိ ယကဲပိာ်သဲးနီၤ လၢကးဒၣ်ဝဲနီၤ, အဝဲဒၣ်အီဒၣ်နီၤ အီဒၣ်ဝဲဒၣ် အီလၢယိဝဲဒၣ် ဖျၢၣ်မၤဝဲဒၣ်ခိၣ်နူာ်ထံၣ်သဲး ဆၢဆၢထံၣ်သဲး ယကဲသဲးအီလီၤပိာ်နၤနီၤ ကဘီနီၤ ယစီၤဒၤဘိလီၤပျဲလီၤဝဲဒၣ်မုၢ်လၢနံၤယိ ကဘီစံးလီၤစးနီၤ အ့ၣ်လိၣ်ဝဲခိၣ်ဖၢဘၣ်နီၤ အ့ၣ်လိၣ်ဝဲခိၣ်ဖၢ အ့ၣ်လိၣ်ဝဲဆဲး အ့ၣ်လိၣ်ဝဲတကး ကဘီနီၤ ကဲအကိးနီၤ နီၤ လံၤအီဝဲဒၣ်ကိးဂၤဒဲးစးနီၤ မွဲယစီၤဒၤဘိန့ၣ် အမၤလီၤဝဲနသုကိးဂၤဒဲးစးစံးလီၤစးန့ၣ် ကဲယလီၤဆၢ ပံသိးယိနီၤန့ၣ် ခမျၢၣ်သဲးလၢကးန့ၣ် ယဆူနါဝဲဒၣ် ယနါသံဝဲဒၣ် ယဆိကမိၣ်ဝဲဒၣ်နီၤ နမွဲအါဒံအါဂၤမနါသံဝဲဒၣ်နီၤ မွဲယစီၤဒၤဘိစံးလီၤစးန့ၣ် ယလီၤခါထီၣ်န့ၣ် ယမၤသးအီလီၤဝဲနီၤ ကဲကိး လၢဆံသီသီနီၤ မွဲဒၣ်ယစီၤဒၤဘိ ပာ်နီၤဝဲဒၣ် 26 န့ၣ် 26 န့ၣ် ကဘီနီၤ ကိးဂၤဒဲးစးန့ၣ် လံာ်အီကိးနီၤ လံာ်ဒါလီၤသး လံာ်ဒါဃိလီၤသး လံာ်ပာ်မၤဝဲဒၣ် လၢအဝဲဒၣ်မီၤဆံၣ်ဖီၣ်ကျိၤလၢကီၢ်ကိၣ်ထၢ အခီၣ်ထံးနီၤ ကိးဂၤဒဲးစးနီၤ မွဲယစီၤဒၤဘိ အမၤလီၤဝဲယခမျၢၣ်ဘံသနီၤစံးလီၤစး ကိးဂၤဒဲးစး အီၣ်ဆူၣ်လါစး.